သံယါ နဟဲထီၣ် နဟဲအိၣ်ခိးပှၤဆါ ဧါ, ဟဲအိၣ်ခိးစီၤဖိမုၣ်တဂၤန့ၣ်, ဒီးနဟဲပှ့ၤအီၣ်မနုၤလဲၣ် ဖဲန့ၣ်, က့လဲၣ်လဲၣ်, ပှၤဟ့ၣ်နၤက့အလၢာ်လံ, လၢာ်လၢာ်တဘၣ်နီၤ နအီၣ်တၢ်သ့, တအီၣ်ဘၣ်ထီညါ တအီၣ်ဘၣ်, တအီၣ်ဃုတၢ် တအီၣ်ထီညါ တအီၣ်ဆီတံၢ် တအီၣ်တၢ် တအီၣ်လၢကၠီ 10 ဘၣ်တဝဲဒၣ်, ဟဲစဲးကီး 10 ဘၣ် မ့ၢ်လၢပှ့ၤလၢန့ၣ်သိ, လၢန့ၣ် လၢန့ၣ်, လၢအံၤ, ယဲတၢ်လိၣ်အံၤ တၢ်တလိၣ်န့ၣ် တၢ်ပိာ်မုၣ်န့ၣ် ဟ့ၣ်လီၤအက့န့ၣ်, 10 ဘၣ်, โอเคครับ โอเคครับ ဟဲက့ၤဆၢထၢၣ်ကဒါလၢပှၤမၤန့ၣ်ဒၣ်, สวัสดีครับ ဝၤလံအီၤယၤလံနတၢ်န့ၣ်, สวัสดีครับ สวัสดีครับ ขอบคุณ ဘၣ်ဘၣ် ကၠူကၠူကၠူ အါလီၤ, နဟဲအိၣ်ခိးနဖိမုၣ်လၢတၢ်ဆါအံၤ နဟဲပှ့ၤအီၣ်တၢ်တၢ်အံၤ, အီၣ်ဝဲသ့တၢ်အံၤ, နဲနပာ်ခူသူၣ်ဘၣ်နက့ဃဲ, ယတပှ့ၤအီၣ်, လီၤ နကလဲၤပှ့ၤဒံးမနုၤလီၤအံၤ, က့လီၤ, နက့ၤဝဲလၢနဘၣ်လဲၤတၢ်ဆါအံၤမ့ၢ်ဧါ, โอเค ဘၣ်ဘၣ် မ့ၢ်က, ဘၣ်ဘၣ်, ကၠူ, จบ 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 လဲၤ